ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤဒဲး, တဂီၤညါအံၤန့ၣ်ဒီး ယအိၣ်ဒီးတၢ်ကစီၣ်တခါနီၤ ဘၣ်ထွဲဘၣ်ဃးလိာ်သးဒီးစုအတၢ်ပနီၣ်နီၤ, စုအတၢ်ပနီၣ်အိၣ်ဝဲဒၣ်တခါနီၤ လၢကဲဝဲဒၣ်တၢ်ပနီၣ်လၢဘၣ်တၢ်သူအီၤဟီၣ်ခိၣ်ဒီဖျၢၣ်နီၤ, သုမ့ၢ်ထံၣ်တၢ်ပနီၣ်တခါအံၤန့ၣ် ဝံသးစူၤ သုတဘၣ်မံခ့မံတပ့ၤတဂ့ၤ, ဆ့ၣ်တအၢသုနၢ်တဂ့ၤနီၤ, ဘၣ်မနုၤအဃိသတးလဲၣ်, ပှၤလၢအပာ်ဖျါထီၣ်တၢ်ပနီၣ်တဂၤန့ၣ် လိၣ်ဘၣ်တၢ်မၤစၢၤန့ၣ်လီၤ. စုတၢ်ပနီၣ်တခါအံၤ ယကပျးဆိဘၣ်စၢၤသုနီၤ, ကိးဝဲဒၣ် ယဲၢ်လွံၢ်ဝးနီၤ, ယဲၢ်အခီပညီယဲၢ်, လွံၢ်နီၤ မၤလီၤမၢ်ဝဲဒၣ်တဘိ ဝးနီၤ, အခီပညီနမ့ၢ်ထံၣ်ပှၤပိာ်မုၣ်မ့ၢ်ဂ့ၤ, ပှၤပိာ်ခွါမ့ၢ်ဂ့ၤ, ပှၤဖိသၣ်မ့ၢ်ဂ့ၤ, မ့ၢ်မၤတၢ်ပနီၣ်တခါအံၤနီၤ, သုကဘၣ်ပာ်သူၣ်ပာ်သးလၢအသုဝဲလိၣ်ဘၣ်တၢ်မၤစၢၤန့ၣ်လီၤ. အဝဲအံၤန့ၣ် ယဲၢ်လွံၢ်ဝးအတၢ်ပနီၣ်နီၤ, မ့ၢ်တၢ်ဃ့တၢ်မၤစၢၤအတၢ်ပနီၣ်န့ၣ်လီၤ. တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ sanook.com, sanook.com န့ၣ် ကွဲးလီၤဝဲဒၣ်လၢလါထီၣ် 17 သီလံနီၤ, ကွဲးလီၤဝဲဒၣ် တၢ်ကစီၣ်အခိၣ်တီန့ၣ် တဲဝဲဒၣ်ဒ်အံၤ, หนุ่มสังเกตเห็นหญิงทำสัญญาณมือสากล 540 โทรหาตำรวจทันทีเพื่อช่วยชีวิต နီၤ, တဲဝဲဒၣ်တၢ်ပိာ်ခွါတဂၤ အဝဲထံၣ်ဝဲဒၣ်တၢ်ပိာ်မုၣ်တဂၤ မၤစုတၢ်ပနီၣ် ယဲၢ်လွံၢ်ဝးနီၤ, တဲဝဲဒၣ် အဝဲကဲဝဲတၢ်ပနီၣ်တခါလၢဘၣ်တၢ်မၤဝဲဒၣ်ဟီၣ်ခိၣ်ဒီတဖျၢၣ်နီၤ, အဃိသတးဒီးန့ၣ် တုၤမ့ၢ်လၢအဝဲထံၣ်ဝဲဒၣ်ဒ်အံၤဘျီန့ၣ် ကရီကိးပၢၤကီၢ်နီၤ, ဒ်သိးဒီးကဟဲမၤစၢၤက့ၤဝဲဒၣ်တၢ်ပိာ်မုၣ်တဂၤအံၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဖဲ 17 9 2023 နီၤ, ဟါလီၤခီ 7 နၣ်ရံၣ် 11 ပနံးန့ၣ်လီၤ. အဝဲန့ၣ်ဒီးယဆိကမိၣ်သးလၢ ပှၤအါဂၤနီၤ တသ့ၣ်ညါတၢ်ပနီၣ်တခါအံၤဘၣ်နီၤ, ယဲဒၣ်သနာ်က့န့ၣ် ယထံၣ်တပျံၤထံၣ်တပျၢ်လၢ video ပူၤနီၤ တဘျုးဘျီလံ, အဃိသတးဒီးန့ၣ်ဒီး ယတပာ်သူၣ်ပာ်သးက့ဘၣ်. ယဆိကမိၣ်သးလၢတၢ်ခံသၢ ယမ့ၢ်ဟးတပျံၤဟးတပျၢ်ဘၣ်ဖုး ယမ့ၢ်ထံၣ်တၢ်ပနီၣ်ဒ်န့ၣ် ဘၣ်တဘၣ်ယတိၢ်တန့ၢ်လၢၤဘၣ်သ့နီၤ, အဃိသတးဒီးန့ၣ်ဒီး ယဆိကမိၣ်သးလၢ ပှၤလၢအကွၢ်ယတၢ်ကစီၣ်သ့ၣ်တဖၣ် ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤနီၤ, ပကပာ်သူၣ်ပာ်သးသကိးဘၣ်ဃးဒီးတၢ်ပနီၣ်တခါအံၤနီၤ, မ်ပသုတမံခ့မံတပ့ၤတဂ့ၤနီၤ, ပမ့ၢ်ထံၣ်တၢ်တခါအံၤအခီပညီ ပှၤလၢအပာ်ဖျါထီၣ်တၢ်ပနီၣ်တဂၤန့ၣ် လိၣ်ဘၣ်ဝဲဒၣ်တၢ်မၤစၢၤန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤနီၤ, တဲဝဲဒၣ်လၢ ပိာ်ခွါတဂၤနီၤ, အဝဲအမဲာ်ချံချ့မး တဲဝဲ, အဝဲန့ၣ်တၢ်ကစီၣ်ခိၣ်တီဖးလၢ် အမဲာ်ချံချ့မးန့ၣ် အဝဲထံၣ်ဝဲဒၣ်ပိာ်မုၣ်တဂၤ ဟဲပိာ်လီၤဝဲဒၣ်အသးခံဒီးအတၢ်အဲၣ်တီနီၤ, ဟဲပှ့ၤတၢ်လၢကျးပူၤန့ၣ်, ဒီးအဝဲထံၣ်ဘၣ်ဝဲဒၣ်တၢ်ပိာ်မုၣ်တဂၤန့ၣ် မၤဟုၣ်ခူသူၣ်ဝဲဒၣ်တၢ်ပနီၣ်ကကးအံၤနီၤ, မၤဟုၣ်ခူသူၣ်ဝဲဒၣ်တၢ်ပနီၣ်ယဲၢ်လွံၢ်ဝး, အဃိသတးဒီးန့ၣ်ဒီး ခီဖျိလၢအဝဲမ့ၢ်ပှၤတဂၤလၢ ထံၣ်ဘၣ်ဝဲဒၣ်နီၤ လၢတၢ်ကစီၣ်ပူၤဒ်အံၤအဃိန့ၣ် သ့ၣ်ညါဝဲဒၣ်တပျၢ်ဃီလီၤ လၢတၢ်ပိာ်မုၣ်တဂၤန့ၣ် လိၣ်ဘၣ်တၢ်မၤစၢၤန့ၣ်လီၤ. အဃိသတးန့ၣ် အဝဲကရီကိးဝဲဒၣ်ပၢၤကီၢ် ဒ်သိးဒီးပၢၤကီၢ်ကဟဲမၤစၢၤတၢ်ပိာ်မုၣ်တဂၤန့ၣ်လီၤ. တၢ်ကစီၣ်န့ၣ် အဝဲဒၣ် sanook.com အဝဲဟံးန့ၢ်ဝဲဒၣ်လၢ website တခါကိးဝဲဒၣ် ET Today အဝဲပာ်ဖျါထီၣ်ဝဲတၢ်ပိာ်ခွါတဂၤန့ၣ် အမံၤဝဲဒၣ်လၢ Saya Hasrum ကဲဝဲဒၣ် Malaysia ပိာ်ခွါတဂၤ. ဖဲန့ၣ်အခါန့ၣ်ဒီး တဲဝဲ Hasrum တဂၤအံၤန့ၣ် တၢ်တဟါန့ၣ် အဝဲလဲၤဝဲဒၣ်လၢ night market မုၢ်နၤခီပှၤဆါတၢ်အလီၢ်, အဝဲဒၣ်ဟး ဟး ဟး ဟးကွၢ်တၢ်ဒီး ဒ်သိးဒီးပှၤဟးကွၢ်ဟးပှ့ၤဟးဃုအီၣ်တၢ်န့ၣ်လီၤ. ဘၣ်ဆၣ်နာ်က့ဒီး အဝဲလဲၤထံၣ်ဝဲဒၣ်တၢ်ပိာ်မုၣ်တဂၤ မၤစုတၢ်ပနီၣ်ကန့ၣ်နၤ, ဝံၤဘျီန့ၣ်ဒီးမၤသးဒ်သိးဒီး တၢ်ပိာ်မုၣ်တဂၤန့ၣ် အဝဲအိၣ်ဒီးတၢ်ဘၣ်ယိၣ်ဘၣ်ဘီ, အဃိသတးဒီးန့ၣ် တၢ်ကွၢ်ဒီးတၢ်ဟဲဒီးအတၢ်ပိာ်ခွါဒီး ဒီးဒ်လဲၣ်ဃီလဲၣ် အဃ့ဒီးတၢ်မၤစၢၤနီၤ, အသ့ၣ်ညါဒုးသ့ၣ်ညါဝဲဒၣ်လံ လၢတၢ်ပိာ်မုၣ်တဂၤဒုးလိၣ်ဘၣ်တၢ်မၤစၢၤသပှၢ်ကတၢၢ်လီၤ. အဃိသတးန့ၣ်ဒီး အဝဲဂုာ်ကျဲးစၢး တဲဝဲတၢ်ပိာ်မုၣ်တဂၤန့ၣ်နီၤ, Hasrum တဲဝဲဒၣ်သးကွၢ်တၢ်ပိာ်မုၣ်တဂၤန့ၣ် ဂုာ်ကျဲးစၢး ကွၢ်ဝဲဒၣ်ပှၤလၢဟးထီၣ်ဟးလီၤသ့ၣ်တဖၣ်န့ၣ် ဒီးပျးဟုၣ်ဝဲဒၣ်တၢ်ပနီၣ်တခါန့ၣ် မ့ၢ်လၢအလီၢ်ခံထံၣ်ထံၣ်လၢ အကပၤတထံၣ်ထံၣ်ကကန့ၣ်မး. အဃိသတးန့ၣ် မ့မ့ၢ်လၢ Hasrum ဒုးတဲဝဲသးကွၢ်ဃီၤဒုးသးသ့ၣ်ညါလံနီၤ, အဝဲအံၤန့ၣ် မ့ၢ်ဝဲဒၣ်တၢ်ဃ့တၢ်မၤစၢၤအတၢ်ပနီၣ်န့ၣ်လီၤ. ဒီးအဝဲသ့ၣ်ညါဝဲဒၣ်လံ တဲဝဲဒၣ်လၢတၢ်ပိာ်မုၣ်တဂၤန့ၣ် ခါခါအံၤန့ၣ် အိၣ်လၢတၢ်ကီတၢ်ခဲအပူၤ ယတဲဝဲဒၣ် ตกอยู่ในอันตราย သ့ၣ်ညါဝဲဒၣ်လံလၢတၢ်ပိာ်မုၣ်တဂၤန့ၣ် အိၣ်ဒီးတၢ်ဘၣ်ယိၣ် အိၣ်ဒီးတၢ်လီၤ အိၣ်လၢတၢ်လီၤဘၣ်ယိၣ်အပူၤ အဃိသတး အဝဲကိးဝဲဒၣ်ပၢၤကီၢ်န့ၣ် ဒီးလၢခံဘျီန့ၣ် တၢ်ကစီၣ်တဲဝဲဒၣ်လၢဘၣ်တၢ်မၤစၢၤက့ၤဝဲဒၣ် တၢ်ပိာ်မုၣ်တဂၤအံၤန့ၣ်န့ၣ် အတၢ်န့ၣ်ဟဲသးလၢတဲဝဲဒၣ် အတၢ်ပိာ်ခွါန့ၣ် သူဝဲဒၣ်တၢ်ဆူၣ်တၢ်ကၠီဒီးအီၤ အခီပညီမ့ၢ်ပှၤတဂၤလၢ ဒိတၢ်တီတၢ်ဆူၣ်မးတဲဝဲဒၣ်ဒ်န့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ အဝဲဒၣ် Hasrun တဂၤအံၤန့ၣ်လီၤ. မလ့ၡါပိာ်ခွါတဂၤအံၤန့ၣ်ဒီး အဝဲ post လီၤဝဲဒၣ် တၢ်ဂ့ၢ်တၢ်ကျိၤလၢအထံၣ်ဘၣ်ဝဲသ့ၣ်တဖၣ်န့ၣ် လၢ TikTok application တခါအပူၤ ဒီးအဝဲဒၣ် ဒုးကဲထီၣ်စ့ၢ်ကီးဝဲဒၣ်တၢ်သံကွၢ် တဲဝဲဒၣ်တံၤသကိးသ့ၣ်ဧၢ သုမ့ၢ်ထံၣ်တၢ်ပနီၣ်ဒ်အံၤ လၢပှၤတဂၤလၢ်လၢ်မ့ၢ်ဂ့ၤ မ့ၢ်ပာ်ဖျါထီၣ်ဝဲဒၣ်န့ၣ် နဘၣ်သ့ၣ်ညါလၢတဲဝဲဒၣ်အဝဲန့ၣ် ပှၤလၢအပာ်ဖျါထီၣ်တၢ်တဂၤန့ၣ် လိၣ်တၢ်မၤစၢၤန့ၣ်လီၤ. ဒီးဖဲန့ၣ်အခါန့ၣ်ဒီး အဝဲ Hasrun န့ၣ် တဲဝဲသးလဲၤ ဒီးသံကွၢ်ဟုၣ် တၢ်ပိာ်မုၣ်လၢအဟးဒီးအတၢ်အဲၣ်တီတဂၤန့ၣ် သးလဲၤသံကွၢ်အီၤ ကယီၢ်ဖီဖိလီၤ တဲတဒိၣ်တသ့ဘၣ် မနုၤကဲထီၣ်သးဒီးနၤလဲၣ် ကကန့ၣ်မး တၢ်ပိာ်မုၣ်တဂၤန့ၣ် တၢ်တဲဆၢသးစ့ၢ်ကီးတဲဝဲဒၣ်လၢ အဝဲ သးအိၣ်ဒီးသးတၢ်ပိာ်ခွါတဂၤအံၤ ဒီးအဝဲမ့ၢ်ပှၤလၢကွဲကသံၣ်ဒိၣ်မး မၤဒၢၣ်မၤလီၤသးတဲဝဲဒၣ် ကၢတံၢ်ဃာ်သးန့ၣ် ဒိသးတီသး ထီဘိထီဘိလီၤ တဲဝဲဒၣ် နးနီၢ်န့ၢ်ဒ်န့ၣ် တဲဝဲတၢ်ချီထီၣ်ဝဲဒၣ်ထံချီန့ၣ် လူဝဲဒၣ်သးလိၤန့ၣ် ဒီးကၢပျံၤကၢပျံၤလၢကၠီ တဲဝဲဒၣ် တဲဝဲဒၣ်လၢသးဆ့ကၤလၢသးကးဘၢသးလိၤအံၤန့ၣ် နမ့ၢ်အိးထီၣ်ကွၢ်န့ၣ် နကထံၣ်သးလိၤကၢပျံၤ ဒီတဂၤညါလီၤ တဲဝဲဒၣ်ဒ်န့ၣ်. ဒီး Hasrun ကနၣ်ဃုာ်ဝဲတၢ်တခါဒုးတၢ်တလိၤညါမုၢ်နၤ ဝံၤဘျီန့ၣ်ဒီးသ့ၣ်ညါဘၣ်တၢ်ဂ့ၢ်တၢ်ကျိၤ တၢ်ခီၣ်ထံးခီၣ်ဘိတၢ်ကဲထီၣ်သးသ့ၣ်တဖၣ်ဝံၤဘျီန့ၣ် Hasrun န့ၣ် အဝဲကရီကိးဝဲဒၣ်ပၢၤကီၢ်န့ၣ်လီၤ. ဒီးအဝဲဒၣ် လဲၤဃ့စ့ၢ်ကီးဝဲဒၣ်တၢ်မၤစၢၤ လၢပှၤဆါတၢ်သ့ၣ်တဖၣ်န့ၣ်အအိၣ်တနီၤ လၢပှၤဆါတၢ်လၢ night market သ့ၣ်တဖၣ်န့ၣ် အဃိသတးဒီးန့ၣ်ဒီး တဲဝဲဒၣ်တုၤမ့ၢ်လၢ အဝဲပှၤဆါတၢ်သ့ၣ်တဖၣ်န့ၣ် နၢ်ဟူဝဲဒၣ် Hasrun အတၢ်ဒုးသ့ၣ်ညါတခါအံၤဘျီန့ၣ်ဒီး ကိးဒံကိးနီၢ်ဂၤဒဲး ယီၤထီၣ်အကိာ်နီၤ ကွၢ်သကိးမၤတၢ်ပြးပြးပြးကလးဟ့ၣ် န့ၣ်ဘျီတၢ်ပိာ်မုၣ်တဂၤအတၢ်ပိာ်ခွါကွၢ်ဝဲဒၣ်ဟ့ၣ်တၢ်တခါဘၣ် တၢ်မိၢ်တအဲၣ်လိၤလၢၤဘၣ်နၤ မိၢ်တအဲၣ်လိၤလၢၤဘၣ် မၤသးဒ်သိးဒီးပှၤမဲာ်ချံကိးဖျၢၣ်ဒဲးန့ၣ် တၢ်ကွၢ်ဃီၤတၢ်လၢအအိၣ်လီၤ သ့ၣ်ညါလီၤအသးလံ တဲဝဲဒၣ်တၢ်ပိာ်ခွါတဂၤန့ၣ် သ့ၣ်ညါလီၤအသးလံလၢတၢ်ဝဲန့ၣ်ဒုး တမ့ၢ်တၢ်လိၤညါလၢအဂီၢ်ဒိၣ်ဒိၣ်ဘၣ်. အဃိသတးဒီးန့ၣ် တၢ်ကစီၣ်တဲဝဲဒၣ်တုၤမ့ၢ်လၢအထံၣ်ဝဲဒၣ်ပှၤအါဒံအါဂၤကွၢ်ဟုၣ်ကွၢ်စူၣ်အကါန့ၣ်ဘျီန့ၣ်ဒီး တချုးလၢပၢၤကီၢ်လဲၤတုၤဒံးဘၣ်န့ၣ် အဝဲကရီဟးပလဲၤကွံာ်အသး ဒ်သိးဒီးအဝဲဒၣ်ကဟးထီၣ်ကွံာ်ဝဲဒၣ်လၢ night market အပူၤန့ၣ်လီၤ. ဘၣ်ဆၣ်သနာ်က့တဲဝဲ ပှၤဆါတၢ်ပှ့ၤတၢ် ပှၤမုၢ်လံၤပှၤမုၢ်ပှၢ် ဖုပှၢ်ဖဲန့ၣ်သ့ၣ်တဖၣ် တၢ်ကဝီၤတံၢ်ဖီၣ်တံၢ်ဃာ်ဆိပာ်စၢၤအီၤ ဖီၣ်တံၢ်ဃာ်ပာ်စၢၤအီၤဝံၤဘျီန့ၣ်ဒီး တတီၤဖိလီၤ ပၢၤကီၢ်ဟဲတုၤသွးကလးက့လီၤ. ဖဲန့ၣ်အခါန့ၣ်ဒုး ပှၤအဝဲသမၢဝဲဒၣ်လၢာ်ဂံၢ်လၢာ်ဘါယ့ၣ်လီၤ. တဲဝဲဒၣ်လၢတၢ်တမၤဘၣ်သးတအီၣ်ဘၣ်သးတမၤဒၢၣ်မၤလီၤနီတမံၤဘၣ်. ဘၣ်ဆၣ်သနာ်က့ဒီး တၢ်အိၣ်သးသ့ၣ်တဖၣ်န့ၣ် ဖျါခရၢကလး လၢတၢ်ပိာ်မုၣ်တဂၤ အက့ၢ်အဂီၤလိၤန့ၣ် အဃိသတးဒီးန့ၣ်ဒီး အဝဲဘၣ်တၢ်ဖီၣ်အီၤ ဘၣ်တၢ်လဲၤလိာ်ဘၢလိာ်ကွီၢ်အီၤ လၢပၢၤကီၢ်အရူန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ် Hasrun ပှၤလၢအဃ့ထီၣ်ဝဲဒၣ်တၢ်မၤစၢၤ လၢပၢၤကီၢ်တဂၤအံၤအအိၣ်န့ၣ် အဝဲကဘၣ်လဲၤစ့ၢ်ကီးဝဲဒၣ်လၢပၢၤကီၢ်ရူ လဲၤဝဲဒၣ်ဒ်သိးဒီးယိၤတဲဝဲ พยาน လဲၤဝဲဒၣ်ဒ်သိးဒီးကကဲဝဲဒၣ် တၢ်အုၣ်သးလၢပှၤပိာ်မုၣ်တဂၤန့ၣ်အဂီၢ် ခီဖျိလၢအဝဲမ့ၢ်ပှၤတဂၤ လၢအဝဲကိးဝဲဒၣ်ပၢၤကီၢ် ဒီးကဘၣ်မ့ၢ်စ့ၢ်ကီးဝဲပှၤအုၣ်သးလၢတၢ်ပိာ်မုၣ်တဂၤန့ၣ်အဂီၢ်န့ၣ်လီၤ. ဒီးတကးဒံးစ့ၢ်ကီးဘၣ် တဲဝဲဒၣ်လၢတုၤမ့ၢ်လၢပိာ်မုၣ်တဂၤန့ၣ် အပၢ် သ့ၣ်ညါဘၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒီး အဝဲကရီ ဟဲဝဲဒၣ်လၢပၢၤကီၢ်ရူစ့ၢ်ကီး ဟဲဝဲဒၣ်န့ၣ်ဒီး စံးဘျုးစံးဖှိၣ်ဘၣ်က့ၤဝဲဒၣ် Hasrun တဂၤအံၤဒိၣ်မး တဲဝဲဒၣ်လၢ ခီဖျိလၢ နတၢ်မၤစၢၤ နတၢ်နမဲာ်ချံ အတၢ်ထံၣ်သ့ၣ်တဖၣ်လၢသးဖိမုၣ်ဃ့ထီၣ်တၢ်မၤစၢၤန့ၣ်ဒီး တုၤက့ၤဝဲဒၣ်လၢခံဘျီန့ၣ်ဒီး ကဲထီၣ်က့ၤဝဲဒၣ်တၢ်မၤစၢၤဒီးသးဖိမုၣ်န့ၣ် ထူၣ်ဖျဲးထီၣ်က့ၤဝဲဒၣ် လၢပှၤတဂၤ အတၢ်မၤဆါအနီၢ်ခိန့ၣ် အဃိသတးဒီး သးစံးဘျုးနၤဒိၣ်မးန့ၣ်လီၤ. ဒီးလၢအကတၢၢ်န့ၣ်ဒီး အဝဲဒၣ် Hasrun တဲဝဲဒၣ်ပှၤဒီဒူၣ်ဒီထၢဂီၢ်မုၢ်ဂီၢ်ပၤ လၢတသ့ၣ်ညါဝဲဒၣ်တၢ်ပနီၣ်ယဲၢ်လွံၢ်ဝး အံၤဘၣ်. အဃိသတးန့ၣ် တဲဝဲဒၣ်တၢ်လၢယဲၢ်လွံၢ်ဝးအတၢ်ပနီၣ်, စုအတၢ်ပနီၣ်ယဲၢ်လွံၢ်ဝးအံၤန့ၣ် မ့ၢ်ဝဲဒၣ်တၢ်ပနီၣ်လၢဟီၣ်ခိၣ်ဒီဖျၢၣ်သူဝဲဒၣ်လီၤ. တလိၣ်တဲလၢယိၤကျိာ် ช่วยด้วย, တလိၣ်တဲလၢကီၤလၤဝါကျိာ်လၢ help, တလိၣ်တဲလၢပှၤကညီကျိာ်လၢ မၤစၢၤ ဘၣ်. ထဲနထံၣ်လီၤတၢ်တခါအံၤန့ၣ် အခီပညီ တလိၣ်တဲတၢ်နီတထံၣ်ဘၣ်, တယာ်ဘၣ်တပျၢ်ဃီလီၤ. လၢအဝဲအံၤ မ့ၢ်ဝဲဒၣ်တၢ်ဃ့တၢ်မၤစၢၤအပနီၣ်န့ၣ်လီၤ. အဃိသတးဒီးန့ၣ် အဝဲ Hezron တဲက့ၤဝဲဒၣ်လၢ သုမ့ၢ်ထံၣ်တၢ်ဒ်အံၤန့ၣ် ขอให้ทุกคนกล้าพอที่จะยื่นมือช่วยเหลือ တဲဝဲဒၣ်လၢမ် သုတဘၣ်မံခ့မံတပ့ၤတဂ့ၤ, သုမ့ၢ်ထံၣ်တၢ်ဃ့ထီၣ်တၢ်ပနီၣ် တၢ်မၤတၢ်ပနီၣ်ဒ်အံၤန့ၣ် မ်သုကဘူၣ်ဒီးမၤစၢၤပှၤလၢအလိၣ်ဘၣ်တၢ်မၤစၢၤတဂၤန့ၣ်တက့ၢ်. အဝဲန့ၣ်မ့ၢ်ဝဲဒၣ် တဂီၤညါအံၤအတၢ်ကစီၣ် အဃိသတးဒီးန့ၣ်ဒီး မ်ပကပာ်သူၣ်ပာ်သးသကိး လၢပှၤကူဖိပှၤကညီဖိကျါနာ်က့ ယဆိကမိၣ်သးတၢ်မၤဒၢၣ်ဒ်အံၤဒုးကအိၣ်က့လီၤ. ဘၣ်ဆၣ်နာ်က့န့ၣ်ဒီး ပတဲတဘၣ်ဘၣ်, ပတဲတဘၣ်ဘၣ်. အဃိသတးဒီးန့ၣ်ဒီး ကဲက့ၤဝဲဒၣ်တၢ်သ့ၣ်ညါတခါ လၢပမ့ၢ်ထံၣ်စုတၢ်ပနီၣ်ဒ်အံၤန့ၣ် တမူတကိးအိၣ်လၢကီၢ်ချၢမ့ၢ်ဂ့ၤ, အိၣ်လၢယိၤကီၢ်မ့ၢ်ဂ့ၤ, အိၣ်လၢကညီကီၢ်မ့ၢ်ဂ့ၤ, သုမ့ၢ်ထံၣ်တၢ်ပနီၣ်တခါအံၤ မ့တမ့ၢ်ဘၣ်ဃီ သုမ့ၢ်လီၤဘၣ်လၢတၢ်ကီတၢ်ခဲလံ ပှၤကွံသုလံ ပှၤကၠီၤသုလံန့ၣ်ဒီး ဖဲတပူၤဒံးဘၣ်အခါန့ၣ်ဒီး သုပာ်ဖျါထီၣ်တၢ်ပနီၣ်တခါအံၤ ယနာ်လၢပှၤအါဒံအါဂၤ မ့တမ့ၢ်ဘၣ်ဃီဒီး ပှၤလၢအထံၣ်ဘၣ်ဝဲသ့ၣ်တဖၣ်ဒီး ကသ့ၣ်ညါဝဲဒၣ်တၢ်ပနီၣ်တခါအံၤ မ့ၢ်တၢ်ဃ့မၤစၢၤ ဃ့တၢ်မၤစၢၤအတၢ်ပနီၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တဂီၤညါအံၤတၢ်ကစီၣ် လၢဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.